ခဲအံၤ ပကဖးဒိကနၣ်လံာ်စီဆှံ ခံတီၤ ဒ်တၢ်ကစီၣ်ခဲဝဲအသိး ဖျါဖဲလံာ်ဖံလံးပံးအဆၢဒိၣ် 4 အဆၢဖိ 5 တုၤလၢ 7, ဖံလံးပံးအဆၢဒိၣ် 4 အဆၢဖိ 5 တုၤလၢ 7. သုသူၣ်ဆူၣ်သးဆူၣ်အံၤ မ်အအိၣ်ဖျါလၢပှၤခဲလၢာ်အမဲာ်ညါတက့ၢ်. ကစၢ်အိၣ်ဘူးတ့ၢ်လီၤ. သုသုတဘၣ်ယိၣ်တၢ်နီတမံၤတဂ့ၤ. မ့မ့ၢ်လၢတၢ်ကိးမံၤဒဲး, လၢတၢ်ထုကဖၣ်, ဒီးလၢတၢ်ဃ့ကညး, အိၣ်ဒီးတၢ်စံးထီၣ်ပတြၢၤတၢ်အဘျုးအဖှိၣ်န့ၣ် ဘိးဘၣ်သ့ၣ်ညါယွၤလၢသုတၢ်အဲၣ်ဒိးတဖၣ်န့ၣ်တက့ၢ်. ဒီးယွၤအတၢ်ဃူတၢ်ဖိးလၢအဒိၣ်န့ၢ်ယိာ်န့ၣ် ကယဲၢ်ပသ့ၣ်ညါနၢ်ပၢၢ်တၢ်န့ၣ် ကပၢၤသုသူၣ်သုသး, ဒီးသုဆိကမိၣ်တၢ်လၢယ့ၣ်ၡူးခရံာ်အပူၤလီၤ. ခံတီၤတတီၤန့ၣ် ဖျါဖဲလံာ်မံၤကၤအဆၢဒိၣ် အဝဲန့ၣ် 6 အဆၢဖိ 8, လံာ်မံၤကၤအဆၢဒိၣ် 6 အဆၢဖိ 8, ပှၤကညီဧၢ, အဝဲဒၣ်ဒုးနဲၣ်တ့ၢ်နတၢ်လၢအဂ့ၤလီၤ. ဒီးတမ့ၢ်ဘၣ်အမၢနမၤတၢ်တီတၢ်လိၤ, ဒီးအဲၣ်ဒိးတၢ်သးကညီၤ, ဒီးလဲၤတၢ်ဒီးနကစၢ်လၢနသးစူၤန့ၣ်ဘၣ်ဒီး, မ့ၢ်အမၢနၤလၢမနုၤလဲၣ်. ဆၢကတီၢ်ဒီးနၣ်ရံၣ်ခဲအံၤ ပှၤလၢကဟ့ၣ်ပှၤတၢ်ကစီၣ်န့ၣ် မ့ၢ်သရၣ် Clayton June န့ၣ်လီၤ. ဖဲလီၤတၢ်ဆၢကတီၢ်လၢအဝဲအစုပူၤ လဲၤလဲၤဆ့ဆ့န့ၣ်လီၤ. ပှၤလၢအဂ့ၤကိးဂၤန့ၣ်လီၤ. ဆိပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး လၢပဝဲသ့ၣ်တဖၣ် ပဒိးန့ၢ်ဘၣ်တၢ်ဆိၣ်ဂ့ၤအသီကဒီးတနွံ လၢပကထံၣ်လိာ်သကိးပသး, ဒီးပကသူၣ်ဃီပသးဆူကစၢ်ယွၤအဂီၢ်ထံး လၢတၢ်ဘူၣ်ထီၣ်ဘါထီၣ်က့ၤအီၤ, ဒီးတဘျီဃီလၢ 2025 နံၣ်တၢ်အိၣ်မူ ကလဲၤခီဖျိတ့ၢ် ဘၣ်တသီဘၣ်တသီ တနွံဘၣ်တနွံ တုၤလီၤလၢ လါသၢလါတလါ 16 သီတသီဒၣ်လဲာ်အဃိဒီး ပစံးဘျုးက့ၤကစၢ်အဘျုးအဖှိၣ်လီၤ. တဂီၤအံၤလၢပကဟံးန့ၢ်လိာ်သကိးသးအဂံၢ် သးအတၢ်ဂံၢ်တၢ်ဘါအဂီၢ်န့ၣ် ယသးအိၣ်လၢပဝဲသ့ၣ်တဖၣ် ပကဆိကမိၣ်သကိးတၢ်ကတိၤဖိတဖျၢၣ် တၢ်ကတိၤဝဲန့ၣ်န့ၣ် ပမ့ၢ်ကွၢ်န့ၣ် ပမ့ၢ်တဲန့ၣ်ညီ, ဘၣ်ဆၣ်သနာ်က့ ဖဲလၢပကအိၣ်မူထွဲအဂီၢ်ဒု တနီၤအဂီၢ်ဒု ညီကစီဒီ, ဘၣ်ဆၣ်ပဝဲအါဒၣ်တက့ၢ်အဂီၢ်ဒု တမ့ၢ်တၢ်လၢအညီဘၣ်. ဘၣ်ထွဲဒီးတၢ်ကတိၤဖိတဖျၢၣ်န့ၣ် ယလဲၤသ့ၣ်နီၣ် တၢ်လၢယၤန့ၣ် ယဖိသၣ်အခါ ယသ့ၣ်ကၠဲၣ် တရုတ်သိုင်းကားရှဲ တရုတ်သိုင်းကားရှဲန့ၣ် ယကွၢ်အီၤမူး, န့ၣ်အသိး လၢတရုတ်ကားရှဲအကျါန့ၣ် တၢ်လၢယကွၢ်အီၤအပျီၢ်ကတၢၢ်န့ၣ် မ့ၢ်ဒၣ် ပေါင်ချိန်ဇာတ်ကားရှဲ ဘၣ်တဘျီ ကၠၣ်ကၠီ အဝဲဒၣ်ကဘၣ်လဲၤလူဝဲဒၣ်တၢ်ဂ့ၢ်ဖိတခါ, တၢ်ဂ့ၢ်လၢအဝဲကဘၣ်လဲၤဃုသ့ၣ်ညါ မ့ၢ်တၢ်ဂ့ၢ်လၢအကီ, ဒီးပှၤလၢအဝဲကဘၣ်လဲၤဃုသ့ၣ်ညါတဂၤစ့ၢ်ကီးန့ၣ် မ့ၢ်ပှၤအိၣ်ဒီးအလီၢ်အလၤလၢအထီ, အဃိဒီးတၢ်ဖံးတၢ်မၤ mission အဝဲန့ၣ်န့ၣ် မ့ၢ်တၢ်အကီအခဲလၢအဝဲအဂီၢ်, အဃိဒီးတချုးလၢအဝဲလဲၤဝဲဒၣ်န့ၣ် အသရၣ်ပေါင်ချိန်န့ၣ် မၢလီၤအီၤ, ကၠၣ်ကၠီ ယကမၢလီၤနၤတၢ်ကတိၤဖိတဖျၢၣ် နမ့ၢ်လဲၤတၢ် mission အဝဲအံၤန့ၣ် ဝံသးစူၤသ့ၣ်နီၣ်တၢ်ကတိၤဖိအဝဲအံၤတဖျၢၣ်, ဒီးအသရၣ်ကွဲးလီၤနံၤအီၤ အဝဲသ့ၣ်အတရူးတၢ်ကတိၤဒုးအိၣ်ဒၣ်တဖျၢၣ်လီၤ. ဘၣ်ဆၣ်သနာ်က့ လၢပဝဲသ့ၣ်တဖၣ် တၢ်ကတိၤအဂီၢ်န့ၣ် တၢ်လၢပေါင်ချိန်ကွဲးလီၤနံၤဝဲတၢ်ကတိၤန့ၣ်မနုၤလဲၣ်န့ၣ် patient, patient အိၣ်ဒီးတၢ်သးစူၤ, နကလဲၤမၤ mission အဝဲအံၤအဂီၢ်န့ၣ် အိၣ်ဒီးတၢ်သးစူၤ, အိၣ်ဒီးတၢ်သးစူၤ, တၢ်သးစူၤအီၤန့ၣ် ပမ့ၢ်တဲလၢပှၤကညီကျိာ်ဒုး တၢ်သးစူၤ, ဘၣ်ဆၣ်ပမ့ၢ်ကွၢ်က့ၤလၢပယီၤကျိာ် ဒ်သိးတၢ်သးစူၤန့ၣ် ပတဲအီၤသ့စ့ၢ်ကီး လၢ စိတ်ရှည်ခြင်း သည်းခံခြင်း အဃိစ့ၢ်ကီးန့ၣ် ပဝဲသ့ၣ်တဖၣ်လၢပတၢ်အိၣ်မူပူၤသ့ၣ်တဖၣ်န့ၣ် ပကအိၣ်ဒီးတၢ်သးစူၤ လၢပတၢ်အိၣ်မူတၢ်ကွၢ်ဆၢၣ်မဲာ်သ့ၣ်တဖၣ်အဂီၢ်န့ၣ် ပဝဲသ့ၣ်တဖၣ်ပကမၤလိသကိးလၢတဂီၤအံၤ တၢ်ကတိၤဖိအဝဲန့ၣ်လီၤ. တၢ်သးစူၤတက့ၢ်. ပဝဲဟီၣ်ခိၣ်ဖျၢၣ်အံၤန့ၣ် ပမ့ၢ်ကွၢ်က့ၤန့ၣ် တဆီဘၣ်တဆီန့ၣ် ပတၢ်သးစူၤသ့ၣ်တဖၣ် လီၤမၢ်ကွံာ်လီၤ. ပဝဲပှၤဟီၣ်ခိၣ်ဖိသ့ၣ်တဖၣ် ပသးစူၤတကဲကဲၣ်ဆိးလၢၤဘၣ်. ပတၢ်သးစူၤသ့ၣ်တဖၣ်ဆှါလီၤကွံာ်ဝဲ. ဘၣ်တဘျီယဖးဘၣ်လၢတၢ်ကွဲး ယံာ်ဒုးယံာ်လံ. ယဖးဘၣ်လၢတၢ်ကွဲးန့ၣ် တၢ်ကွဲးအပူၤန့ၣ် ပှၤကွဲးတၢ်တဂၤန့ၣ် တဲဝဲဒၣ်မနုၤလဲၣ်. အခဲအံၤန့ၣ် ဘၣ်မနုၤအဃိသတးပဝဲ ပှၤကူပှၤကညီ ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ပသးသမူဖုၣ်လီၤလဲၣ်. လၢညါပဖံပဖုလၢပျၢၤသ့ၣ်တဖၣ်အစိၤန့ၣ် အဝဲသ့ၣ်အိၣ်မူဘၣ်အါနံၣ်အါလါ, တဆီဘၣ်တဆီန့ၣ် ပမ့ၢ်ကွၢ်န့ၣ် ပပှၤကညီအနံၣ်အလါသ့ၣ်တဖၣ်န့ၣ် စှၤလီၤဝဲဒၣ်. ပမ့ၢ်ကွၢ်လၢကီၢ်ပယီၤအပတီၢ်ဒၣ်လဲာ်န့ၣ် ပထံၣ်အီၤသ့လီၤ. အါတက့ၢ်ပသးအနံၣ်လါ average လၢအိၣ်န့ၣ် စှၤလီၤဝဲဒၣ် တဆီဘၣ်တဆီ, ဘၣ်မနုၤအဃိသတးစှၤလီၤဝဲဒၣ်လဲၣ်. ပှၤကူၣ်ဘၣ်ကူၣ်သ့သ့ၣ်တဖၣ်ဒုး အဝဲသ့ၣ်အတၢ်ထိၣ်တၢ်ဒွးဒီးအတၢ်တဲဖျါသ့ၣ်တဖၣ်အပူၤဒုး တၢ်ဂ့ၢ်အိၣ်ဝဲဒၣ်အကလုာ်ကလုာ်လီၤ. ခီဖျိလၢ တၢ် ပတဲလဲၣ် အပူၤချိန် မြင့်တက်အဃိဧါ, မ့တမ့ၢ်ဒီးတၢ်ဂ့ၢ်အိၣ်ဝဲဒၣ်အကလုာ်ကလုာ်အကျါန့ၣ် ပှၤကွဲးဒၣ်တဂၤန့ၣ် တဲဝဲဒၣ်မနုၤလဲၣ်န့ၣ် ပဝဲပှၤကူပှၤကညီသ့ၣ်တဖၣ် ပသးသမူဟဲဖုၣ်လီၤဖုၣ်လီၤ ဘၣ်မနုၤအဃိလဲၣ်န့ၣ် မ့ၢ်ဒၣ်လၢပတၢ်သးစူၤတအိၣ်အဃိလီၤ. တၢ်လၢတၢ်သူတၢ်သၣ် လၢပသူၣ်အီၤန့ၣ် ပမ့ၢ်ဘၣ်ခိးသၢလါ လၢ န့ဆၢၣ်ဒၣ်ဝဲန့ၣ် ပဘၣ်ခိးအီၤသၢလါန့ၣ် ပှၤကညီခိးတကဲဘၣ်. တၢ်လၢနဘၣ်သူၣ်အီၤဖျးအီၤသၢလါအလီၢ်န့ၣ် မၤဖုၣ်လီၤခီဖျိလၢကသံၣ်ကသီသ့ၣ်တဖၣ် ခီဖျိလၢ technique သ့ၣ်တဖၣ်အဃိန့ၣ် သၢနွံအတီၢ်ပူၤ ပအီၣ်က့ၤသ့. ပမၤဖုၣ်လီၤအ life span သၢလါန့ၣ် ပခိးတကဲဘၣ်, အဃိဒီးပမၤဖုၣ်လီၤ. ဃုလါန့ၣ် ပခိးတကဲဘၣ်, ပမၤဖုၣ်လီၤ. ဃုလါတၢ်န့ၣ် ပအဲၣ်ဒိးအီၣ်လၢတလါခံလါ, သၢလါတၢ်န့ၣ် ပအဲၣ်ဒိးအီၣ်လၢတလါသၢနွံဧါ. အဃိဒီးပသူဝဲဒၣ် ဓာတ်မြေဩဇာသ့ၣ်တဖၣ်, ပသူဝဲဒၣ်နည်းပညာသ့ၣ်တဖၣ်ဒီး ပမၤဖုၣ်လီၤဝဲဒၣ် အဃိဒီး effect ဂီၢ်န့ၣ် ဟဲက့ၤအိၣ်က့ၤလၢ ပဝဲပှၤဟီၣ်ခိၣ်ဖိ ပှၤကူပှၤကညီသ့ၣ်တဖၣ်, ပဝဲသ့ၣ်တဖၣ် ပသးအနံၣ်လါသ့ၣ်တဖၣ်စ့ၢ်ကီး ဖုၣ်လီၤဝဲလီၤ. အဃိဒီးဖဲအံၤန့ၣ် ပထံၣ်ဘၣ်တၢ်သးစူၤ, ခီဖျိလၢတၢ်သးစူၤတအိၣ်ဘၣ်အပူၤန့ၣ် ပမၤဘၣ်ဒိလီၤက့ၤ ပသးသ့ၣ်တဖၣ် လၢပတၢ်အိၣ်မူပတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤန့ၣ်လီၤ. အဃိဒီးယသးအိၣ်နီၤဖးက့ၤတၢ်နီၤဖးဖိသၢဘီ, အခီၣ်ထံးတဘီန့ၣ်ဒုး လၢသးသမူတၢ်လဲၤကျဲပူၤ ထံၣ်ဘၣ်တၢ်ကီတၢ်ခဲ အိၣ်ဒီးတၢ်သးစူၤ, လၢသးသမူတၢ်လဲၤကျဲပူၤ ထံၣ်ဘၣ်တၢ်ကီတၢ်ခဲအခါ အိၣ်ဒီးတၢ်သးစူၤ. ပဝဲသ့ၣ်တဖၣ်န့ၣ်ဒုး ဒ်ပမ့ၢ်ပှၤဟီၣ်ခိၣ်ဖိသ့ၣ်တဖၣ်အသိး ပလဲၤတၢ်လၢဟီၣ်ခိၣ်အတၢ်လဲၤသ့ၣ်တဖၣ်အံၤအပူၤန့ၣ် ပကဘၣ်ထံၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲသ့ၣ်တဖၣ်လီၤ. ပဒိၣ်လီၤသီ ပလဲၤထီၣ်သကိး ကီၢ်တကူၣ်ကျဲးစၢးကရၢတၢ်မၤလိ, ဖဲန့ၣ်န့ၣ် ပှၤသိၣ်လိပှၤတၢ်သးဝံၣ်, သရၣ်ဟဲကဲဖျိ အဝဲသိၣ်လိပှၤတၢ်သးဝံၣ်န့ၣ် အတၢ်သးဝံၣ်ဖိလၢ အဖျၢၣ်လၢ verse, chorus အခီၣ်ထံးဖိန့ၣ် တဲဝဲဒၣ်, တၢ်ကီတၢ်ခဲမ့ၢ်တံၤသကိးဂ့ၤလၢပဂီၢ်, တၢ်ကီတၢ်ခဲမ့ၢ်တံၤသကိးဂ့ၤလၢပဂီၢ်. အဃိဒီးတဘျီဘျီဖဲလၢပထံၣ်ဘၣ်တၢ်ကီတၢ်ခဲသ့ၣ်တဖၣ်န့ၣ် ပအိၣ်ဒီးတၢ်သူၣ်ဟးဂီၤ တၢ်သးဟးဂီၤ, ဖဲလၢပလဲၤခီဖျိဘၣ်တၢ်ကီတၢ်ခဲသ့ၣ်တဖၣ်အကတီၢ်န့ၣ် ပသူၣ်လီၤဘှံးသးလီၤတီၤ သနာ်က့ဒီး တၢ်ကီတၢ်ခဲသ့ၣ်တဖၣ်အီၤန့ၣ် ပထံၣ်အီၤသ့စ့ၢ်ကီး မ့ၢ်တံၤသကိးလၢ အမၤထီထီၣ်က့ၤ ပတၢ်အိၣ်မူသ့ၣ်တဖၣ်စ့ၢ်ကီးန့ၣ် သ့ဝဲဒၣ်န့ၣ်လီၤ. အဃိဒီး ဖဲလၢပဝဲသ့ၣ်တဖၣ်ပတၢ်အိၣ်မူပူၤ ပလဲၤဖျိထံၣ်ဘၣ်ကွၢ်ဆၢၣ်မဲာ်ဘၣ် တၢ်ကီတၢ်ခဲသ့ၣ်တဖၣ်န့ၣ် ပကအိၣ်ဒီးတၢ်သးစူၤတက့ၢ်. အါတက့ၢ်ပဝဲပှၤဟီၣ်ခိၣ်ဖိပန့ဆၢၣ်အီၤန့ၣ် ပကဒူးကဒ့ၣ်တၢ်, ပမ့ၢ်ဘၣ်ကီဘၣ်ခဲ ပမ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲသ့ၣ်တဖၣ်န့ၣ် ပကဒူးကဒ့ၣ်တၢ်. အဃိဒီးတဘျီဘျီ လၢပတၢ်ကဒူးကဒ့ၣ်တၢ်သ့ၣ်တဖၣ်အံၤအပူၤဒီး မၤအါထီၣ်က့ၤပတၢ်ကိၢ်တၢ်ဂီၤသ့ၣ်တဖၣ်, ပတၢ်ကဒူးကဒ့ၣ်တၢ်သ့ၣ်တဖၣ်အံၤအပူၤဒီး မၤအါထီၣ်ဝဲဒၣ် ပတၢ်ဝံဃၢသ့ၣ်တဖၣ် လၢပတၢ်အိၣ်မူတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤန့ၣ်သ့ဝဲဒၣ်လီၤ. အဃိဒီး လၢပတၢ်တူၢ်ဘၣ် ပထံၣ်ဘၣ်တၢ်ကီတၢ်ခဲသ့ၣ်တဖၣ်အံၤအပူၤန့ၣ် ပကအိၣ်ဒီးတၢ်သးစူၤတက့ၢ်. ဒ်မ့ၢ်အခီၣ်ထံးယတဲတ့ၢ်အသိးလီၤ. တၢ်လၢတၢ်သးစူၤတဖျၢၣ်န့ၣ် ပကတိၤအီၤအဂ့ၢ်ဒုးမုာ်စဒီး ဘၣ်ဆၣ် လက်တွေ့လၢပကအိၣ်မူအဂီၢ်န့ၣ်ဒုး တမ့ၢ်တၢ်အကီကဲၣ်ဆိးလၢ အညီကဲၣ်ဆိးလၢ ပဝဲသ့ၣ်တဖၣ်အဂီၢ်ဘၣ်. ကီ လၢပကအိၣ်မူလက်တွေ့ အဃိသတးဒီး လၢပတၢ်အိၣ်မူသ့ၣ်တဖၣ်အံၤအပူၤ ပမ့ၢ်မၤလိက့ၤလၢစီၤယိၤဘး အဝဲဒၣ်အတၢ်အိၣ်မူပူၤန့ၣ် ပထံၣ်ဘၣ်လဲၤခီဖျိကွၢ်ဆၢၣ်မဲာ်ဘၣ် တၢ်ကီတၢ်ခဲဒီးတၢ်နးတၢ်ဖှီၣ်သ့ၣ်တဖၣ်အိၣ်ဝဲဒၣ်အါမးလီၤ. ဘၣ်ဆၣ်သနာ်က့ဒီးလၢတၢ်သးစူၤအပူၤန့ၣ် အဝဲဒၣ်မၤနၢၤတ့ၢ် အတၢ်အိၣ်မူတၢ်ကွၢ်ဆၢၣ်မဲာ်သ့ၣ်တဖၣ်လီၤ. ခီဖျိလၢအတၢ်သးစူၤ လၢကစၢ်ယွၤအတၢ်အၢၣ်လီၤအပူၤ အဝဲဒိးန့ၢ်ကဒါက့ၤတၢ်ဆိၣ်ဂ့ၤခံစး လၢအိၣ်ပာ်စၢၤလၢအဝဲဒၣ်အပူၤ, အဃိဒီးဖဲအံၤန့ၣ် ဖံလံးပံးအဆၢဒိၣ် 4 အဆၢဖိ 5 တုၤလၢ 7 န့ၣ် ပထံၣ်ဘၣ်အီၤသ့လီၤ. သုသူၣ်ဆူသးဆူအံၤ မ်အအိၣ်ဖျါလၢပှၤခဲလၢာ်အမဲာ်ညါတက့ၢ်. ကစၢ်အိၣ်ဘူးတ့ၢ်လီၤ. သုတဘၣ်ယိၣ်တၢ်နီတမံၤတဂ့ၤ. မ့မ့ၢ်လၢတၢ်ကိးမံၤဒဲးန့ၣ် လၢတၢ်ထုကဖၣ်, ဒီးလၢတၢ်ဃ့ကညးအိၣ်ဒီးတၢ်စံးထီၣ်ပတြၢၤတၢ်အဘျုးအဖှိၣ်အပူၤန့ၣ် ဘိးဘၣ်သ့ၣ်ညါယွၤလၢသုတၢ်အဲၣ်ဒိးတဖၣ်တက့ၢ်. အဃိဒီးဖဲအံၤန့ၣ် ပကအိၣ်ဒီးတၢ်သူၣ်ဆူသးဆူ လၢပတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤအပူၤ ဘၣ်ယိၣ်တၢ်နီတမံၤတဂ့ၤ. ပဝဲပှၤဟီၣ်ခိၣ်ဖိအန့ဆၢၣ်န့ၣ် ပဘၣ်ယိၣ်တၢ်, ပဘၣ်ယိၣ်တၢ်. အဃိဒီးလၢ video clip ဖိတခါလၢယကွၢ်ပူၤန့ၣ် အဝဲန့ၣ်ဒုးမ့ၢ်ဒၣ် ပှၤ Hindu ဖိကံလီၤ. Hindu အဖိကံ အဝဲဟ့ၣ် ဟီသရၣ်န့ၣ် ပတ့လၢစံၣ်တဲၤတဲလီၤအပှၤဂီၢ်မုၢ်ဆၢဒီး အဝဲတဲဝဲဒၣ် သုဘၣ်ယိၣ်တၢ်ဒီး တအပျဲၢ်ဆၢ က့စံးဆၢ တနီၤလၢမ့ၢ် တနီၤလၢ ပတဘၣ်ယိၣ်ဘၣ်. ဒီးအဝဲတဲဝဲဒၣ် သုမ့ၢ်ဘၣ်ယိၣ်တၢ်န့ၣ်ဒီး ကွၢ်ဖဲအံၤ အဝဲရှဲပၠးဝဲ သုဘၣ်ယိၣ်တၢ်အဃိဒီး သုမၤတၢ်သ့ဧါ. တၢ်တခါလၢပဘၣ်ယိၣ်တၢ်အံၤန့ၣ် လၢအဝဲအဂီၢ် ပကမၤဒ်လဲၣ် ပကဖြေရှင်းဒ်လဲၣ်အဂီၢ်န့ၣ် သုတၢ်စံးဆၢအိၣ်ဧါ. ယတနီၤတဲအိၣ်, တနီၤဒီးတၢ်ဘၣ်ယိၣ်ဘၣ်ဘီအဂ့ၢ်ဆၢအဖီခိၣ်န့ၣ် ဒ်သိးဒီးပက ဖြေရှင်းအဂီၢ်န့ၣ် ကျဲအိၣ်, ကျဲမ့ၢ်အိၣ်န့ၣ် ဘၣ်မနုၤအဃိသတး သုဘၣ်ယိၣ်လဲၣ်. ကျဲအိၣ်စ့ၢ်ကီးန့ၣ်ဘၣ် တဘၣ်ဘၣ်ယိၣ်တဂ့ၤ. ကဲ လၢခံတခီတဲဝဲဒၣ် တၢ်ဂ့ၢ်တၢ်ဖီၣ်တနီၤနီၤလၢပဘၣ်ယိၣ်ဘၣ်ဘီသ့ၣ်တဖၣ်အဖီခိၣ်န့ၣ် ကျဲလၢပကဖြေရှင်းအီၤတအိၣ်ဘၣ်ဒီး ဒီးအဝဲတဲဝဲ ကျဲလၢဖြေရှင်းအီၤမ့ၢ်တအိၣ် မ့ၢ်လံ တအိၣ်အနီၢ်ကီၢ်ဧါ, တအိၣ်ဘၣ်. ကျဲလၢကဖြေရှင်းမ့ၢ်တအိၣ်အနီၢ်ကီၢ်ဒီး ဘၣ်မနုၤအဃိသတးသုကိၢ်တၢ်လဲၣ်, ဘၣ်မနုၤအဃိသတးသုဘၣ်ယိၣ်တၢ်လဲၣ်. မ့ၢ်ပဖြေရှင်းတဘၣ်န့ၣ် ပဖြေရှင်းတဘၣ်အဖီခိၣ်န့ၣ် ပလဲၤကိၢ်ဂီၤတၢ်ဒီး မၤအါထီၣ်ဒၣ်ပတၢ်ဝံဃၢလီၤ. အတၢ်ကတိၤဖိန့ၣ် အဃိဒီးပဝဲပှၤကူပှၤကညီပှၤဟီၣ်ခိၣ်ဖိသ့ၣ်တဖၣ် လၢပဝဲသ့ၣ်တဖၣ်အံၤ ပန့ဆပစၢၢ်န့ၣ် ပဘၣ်ယိၣ်တၢ်, ပဘၣ်ယိၣ်တၢ်. ဘၣ်ဆၣ်သနာ်က့ဒီး တဘျီဘျီလၢပတၢ်ဘၣ်ယိၣ်သ့ၣ်တဖၣ်အပူၤန့ၣ် တၢ်လၢအမၤဂ့ၤပှၤအိၣ်အသိးန့ၣ် တဘျီဘျီလၢပတၢ်ဘၣ်ယိၣ်တၢ်သ့ၣ်တဖၣ်အဃိဒီး တၢ်လၢအမၤဘၣ်ဒိက့ၤပှၤသ့ၣ်တဖၣ်စ့ၢ်ကီးအိၣ်ဝဲဒၣ်လီၤ. တၢ်လၢ တၢ်ဘၣ်ယိၣ်အါတလၢန့ၣ် မၤဘၣ်ဒိက့ၤ ပဝဲသ့ၣ်တဖၣ် ပတၢ်ပာ်သူၣ်ပာ်သး ပတၢ်အိၣ်ဆူၣ်အိၣ်ချ့, တမ့ၢ်မၤဘၣ်ဒိဒၣ်ထဲပတၢ်အိၣ်ဆူၣ်အိၣ်ချ့ဘၣ်, မၤဘၣ်ဒိက့ၤစ့ၢ်ကီးပတၢ်ပာ်သူၣ်ပာ်သး, တဘျီဘျီပတၢ်ပာ်သူၣ်ပာ်သးသ့ၣ်တဖၣ်န့ၣ် ပကွၢ်ဒၣ်ထဲတၢ်ခံးတကပၤအဃိန့ၣ် ပတၢ်ရ့လိာ်ဘၣ်ထွဲဒီး ပပှၤမၤသကိးတၢ်ကဒဲကဒဲအပူၤန့ၣ် ကဲထီၣ်က့ၤတၢ်ကီတၢ်ခဲသ့ၣ်တဖၣ်, ပတၢ်ရ့လိာ်ပသးဒီးပဒူၣ်ဖိထၢဖိအပူၤန့ၣ် ကဲထီၣ်ကဒါက့ၤတၢ်ကီတၢ်ခဲသ့ၣ်တဖၣ်သ့ဝဲဒၣ်လီၤ. အဃိဒီး ပတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်န့ၣ် ကစၢ်လံာ်စီဆှံဒုးတဲပှၤ ဘၣ်ယိၣ်တၢ်တဂ့ၤ, ဘၣ်ယိၣ်တၢ်နီတမံၤတဂ့ၤ. ပတၢ်အိၣ်မူပတၢ်လဲၤခီဖျိသ့ၣ်တဖၣ်န့ၣ်ဒုး ပမၤတသ့ဘၣ်. ပဘၣ်ယိၣ်တၢ်အဃိစ့ၢ်ကီးန့ၣ် ပမၤမနုၤမးတသ့ဘၣ်. အဃိဒီးတၢ်ဘၣ်ယိၣ်သ့ၣ်တဖၣ်န့ၣ် တဘျီဘျီန့ၣ် ကဲထီၣ်ကဒါက့ၤ တၢ်အစူၢ် အစံး လၢပဝဲသ့ၣ်တဖၣ်တၢ်အိၣ်မူ ဒ်သိးဒီးပကလဲၤဆူညါအဂီၢ်န့ၣ်လီၤ. ဘၣ်ဆၣ်သနာ်က့ဒီး ဖဲလၢပတဲဒ်အံၤအကတီၢ်န့ၣ် ပတဘၣ်ယိၣ်တၢ်နီတမံၤဒီး ပတၢ်ပလီၢ်သူၣ်ပလီၢ်သး လၢပတၢ်အိၣ်မူတၢ်လဲၤကျဲတအိၣ်ဘၣ်စ့ၢ်ကီးန့ၣ် တမ့ၢ်ဘၣ်. ပတၢ်ဘၣ်ယိၣ်ဘၣ်ဘီတအိၣ်နီတမံၤ မပူၤတၢၣ်ပူၤ ဘာမှသတိမထားမိဘူးဆိုရင်တော့ လၢပတၢ်အိၣ်မူပတၢ်လဲၤကျဲန့ၣ် ပကဘၣ်ဘျး လၢတၢ်ကွၢ်ဆၢၣ်မဲာ်အကီအခဲသ့ၣ်တဖၣ်စ့ၢ်ကီးသ့ဝဲဒၣ်လီၤ. အဃိဒီးလၢပတၢ်အိၣ်မူသ့ၣ်တဖၣ်အံၤအပူၤန့ၣ် ပကအိၣ်ဒီးတၢ်ဘါထုကဖၣ် ထီဘိတဘိဃီလၢပတၢ်ဟ့ၣ်လီၤသး ဒီးပတၢ်ကတိၤတၢ်ဒီးကစၢ်ယွၤလၢသးသမူတၢ်လဲၤ, တၢ်လၢပအဲၣ်ဒိးသ့ၣ်တဖၣ်န့ၣ် ပကပာ်ဖျါထီၣ်အီၤ, ဒီးလၢတၢ်ပာ်ဖျါထီၣ်အီၤအပူၤစ့ၢ်ကီးန့ၣ် ပကအိၣ်ဒီးတၢ်သးစူၤ, ဘၣ်တဘျီန့ၣ် Sunday School ဖိသၣ်တဂၤသံကွၢ်ဝဲဒၣ် တၢ်လၢကစၢ်ယွၤ စံးဆၢပှၤ စံးဆၢပှၤလၢပတၢ်ထုကဖၣ်သ့ၣ်တဖၣ်အံၤန့ၣ် ပသ့ၣ်ညါအီၤသ့ဒ်လဲၣ်. ပသ့ၣ်ညါအီၤသ့ဒ်လဲၣ်. ဖဲန့ၣ်န့ၣ် ပကတိၤသကိးတၢ်ဒီး ပတဲလိာ်သကိးပသး, တၢ်လၢပတၢ်ကတိၤတၢ် ပတၢ်ဃ့ဆူကစၢ်ယွၤအအိၣ်န့ၣ် ကစၢ်ယွၤစံးဆၢပှၤသ့လၢကျဲအကလုာ်ကလုာ်လီၤ. တမ့ၢ်ထဲဒၣ် yes no ခံဖျၢၣ်ဘၣ်. ကစၢ်ယွၤစံးဆၢပှၤသ့လၢကျဲအကလုာ်ကလုာ်အပူၤ, ဒီးတၢ်စံးဆၢတနီၤဒၣ်လဲာ်န့ၣ် ပတဆိကမိၣ်လၢတၢ်စံးဆၢလၢပဂီၢ်ဘၣ်. ဘၣ်ဆၣ် တၢ်ဆၢကတီၢ်ဖိပလဲၤခီဖျိအီၤ ဆၢကတီၢ်ဖိမံယံာ်ထီၣ်တစဲးမး ပသ့ၣ်ညါက့ၤလၢ တၢ်အံၤန့ၣ်ကစၢ်ယွၤစံးဆၢတ့ၢ်ယၤလီၤန့ၣ် ပသ့ၣ်ညါက့ၤသ့, ပတသ့ၣ်ညါဆၢဆၢမး. ယနီၢ်ကစၢ်ဒၣ်ဝဲ ယအူၣ်ယသးလၢအဝဲဒၣ် လၢဖဲလၢယမိၢ်ကစၢ်ယွၤကကိးက့ၤအီၤအကတီၢ်န့ၣ် တၢ်သတူၢ်ကလာ်, ယတဲကစၢ်ယွၤ ယတဟ့ၣ်ဘၣ်, ယတဟ့ၣ်ဒံးဘၣ်, ဝံသးစူၤမၤစၢၤယၤ, မၤဘျါက့ၤ, ဘၣ်ဆၣ်သနာ်က့န့ၣ် တန့ၢ်ဘၣ်, ကစၢ်ယွၤကိးက့ၤလီၤ. ဖဲန့ၣ်အကတီၢ်ဒုးယနၢ်တပၢၢ်ဘၣ်. တၢ်လၢကစၢ်ယွၤစံးဆၢတ့ၢ်ယၤန့ၣ် ယနၢ်တပၢၢ်ဘၣ်. မ့ၢ်ကစၢ်ယွၤဘၣ်မနုၤအဃိသတးစံးဆၢယၤလၢနိလဲၣ်. ဘၣ်မနုၤအဃိသတးကစၢ်ယွၤ တကနၣ်ယတၢ်ထုကဖၣ်လဲၣ်. ယနီၢ်ကစၢ်ဒၣ်ယဆိကမိၣ်တ့ၢ်ဒ်န့ၣ်, ဘၣ်ဆၣ်သနာ်က့လၢတၢ်လဲၤခီဖျိအနံၣ်အလါသ့ၣ်တဖၣ် ဖဲလၢယလဲၤခီဖျိအီၤဝံၤကတီၢ်န့ၣ် တၢ်လၢကစၢ်ယွၤစံးဆၢက့ၤယၤ ဘၣ်ထွဲဒီးယမိၢ်အဂီၢ်မ့ၢ်ဂ့ၤ, ယဂီၢ်မ့ၢ်ဂ့ၤ, ဒူၣ်ဖိထၢဖိအဂီၢ်မ့ၢ်ဂ့ၤန့ၣ် ယထံၣ်ယကလၢာ်ဘၣ်က့ၤ. အဃိဒီးလၢပတၢ်လဲၤခီဖျိပတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤအပူၤန့ၣ် ပကအိၣ်ဒီးတၢ်သူၣ်စူၤသးစူၤ လၢတၢ်ဘါထုကဖၣ်အပူၤစ့ၢ်ကီး, တဘျီဘျီတၢ်ထုကဖၣ်အဆၢသ့ၣ်တဖၣ် ပတထံၣ်ဘၣ်အဃိဒီး ပတအဲၣ်ဒိးဘါထုကဖၣ်တၢ်လၢၤဘၣ်န့ၣ် မ်သုတမ့ၢ်တဂ့ၤ. တၢ်စံးဆၢန့ၣ် အိၣ်ပာ်စၢၤလၢပဂီၢ် စံးဆၢတ့ၢ်လံ, ဘၣ်သ့ၣ်သ့ၣ်တၢ်စံးဆၢတနီၤန့ၣ် စံးဆၢတ့ၢ်လံ. ဘၣ်ဆၣ် ပတပာ်သူၣ်ပာ်သးဒီးပတသ့ၣ်ညါဘၣ်. ဖဲလၢပလဲၤခီဖျိအနံၣ်လါသ့ၣ်တဖၣ်အံၤအပူၤန့ၣ် ပကထံၣ်က့ၤလီၤ. အဃိဒီး ပကအိၣ်ဒီးတၢ်သူၣ်စူၤသးစူၤ ဒီးဘိးဘၣ်သ့ၣ်ညါယွၤလၢ ပတၢ်အဲၣ်ဒိးသ့ၣ်တဖၣ်လၢကစၢ်ယွၤန့ၣ်တက့ၢ်. တၢ်နီၤဖးခံ, လၢသးသမူတၢ်လဲၤကျဲပူၤ ပတၢ်မ့ၢ်တၢ်သ့ၣ်တဖၣ်အဖီခိၣ်န့ၣ် အိၣ်ဒီးတၢ်သးစူၤ. လၢသးသမူတၢ်လဲၤကျဲပူၤ ပတၢ်မ့ၢ်တၢ်သ့ၣ်တဖၣ်အဖီခိၣ်န့ၣ် ပကအိၣ်ဒီးတၢ်သးစူၤ. ပဝဲသ့ၣ်တဖၣ် တဘျီဘျီလၢပတၢ်မ့ၢ်တၢ်သ့ၣ်တဖၣ်အဖီခိၣ်န့ၣ် ပတၢ်သးစူၤတအိၣ်ဘၣ်. ပဟးထိၣ်သတြီၤက့ၤဒီးပှၤဂၤ, ပဟးထိၣ်သတြီၤက့ၤဒီးပှၤဂၤအတၢ်မ့ၢ်တၢ်ဒီးပတၢ်မ့ၢ်တၢ်. ဖဲလၢပထိၣ်သတြီၤက့ၤပှၤဂၤအတၢ်မ့ၢ်တၢ်ဒီးပတၢ်မ့ၢ်တၢ်သ့ၣ်တဖၣ်အံၤအပူၤန့ၣ် ပကဒူးကဒ့ၣ်ဒၣ်အါထီၣ်လီၤ. ပတၢ်သးစူၤသ့ၣ်တဖၣ်အံၤန့ၣ် စှၤလီၤဝဲဒၣ်လီၤ. ပမ့ၢ်ကွၢ်က့ၤန့ၣ် ပှၤအံၣ်စရ့လးဖိသ့ၣ်တဖၣ် လၢအဝဲသ့ၣ်အိၣ်ဒီးအတၢ်မ့ၢ်တၢ်ဒၣ်ဝဲ, လၢကစၢ်ယွၤအတၢ်ပၢဒီးကစၢ်ယွၤအတၢ်ဆှၢဒၣ်ဝဲ, ပမ့ၢ်ကွၢ်က့ၤန့ၣ် တဆီဘၣ်တဆီ စးထီၣ်လၢအဝဲသ့ၣ် ဟးထီၣ်လၢကီၢ်အဲၤကူပတူး, ဒီးကလဲၤဆူကီၢ်တၢ်စံးပာ်အကတီၢ်, လၢကျဲန့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲသ့ၣ်တဖၣ်အကတီၢ်, လၢအဝဲသ့ၣ်အတၢ်မ့ၢ်တၢ်န့ၣ် မ့ၢ်ဝဲဒၣ်ကစၢ်ယွၤအပှၤဃုထၢတကလုာ်, သနာ်က့ဒီး အဝဲသ့ၣ်တထံၣ်က့ၤတၢ်ဃုထၢအတၢ်ဆိၣ်ဂ့ၤဘၣ်အမဲာ်ညါန့ၣ်, အဝဲသ့ၣ်ထံၣ်ဒၣ်တၢ်ကီတၢ်ခဲလၢအဝဲသ့ၣ်ကဘၣ်လဲၤခီဖျိအဃိန့ၣ် ကဒူးကဒ့ၣ်ဝဲ, ကဒူးကဒ့ၣ်ဝဲ, ကဒူးကဒ့ၣ်ဝဲလၢစီၤမိၤၡ့အတၢ်တီခိၣ်ရိၣ်မဲပူၤဒၣ်လဲာ်န့ၣ် ပာ်ဒ့ၣ်ပာ်ကမၣ်ဝဲစီၤမိၤၡ့, ကတိၤဆါဝဲစီၤမိၤၡ့, မၤကီမၤခဲစီၤမိၤၡ့လၢကျဲအကလုာ်ကလုာ် အဃိဒီးပှၤအံၣ်စရ့လးဖိသ့ၣ်တဖၣ် လၢအတၢ်အိၣ်မူအတၢ်မ့ၢ်တၢ်လၢအမ့ၢ် ပှၤဘၣ်တၢ်ဃုထၢ တိၢ်လီၤဆီအီၤလၢ တၢ်အိၣ်မူတၢ်လဲၤပူၤဒၣ်လဲာ်န့ၣ် အတၢ်မ့ၢ်တၢ်န့ၣ် တသ့ၣ်ညါလီၤက့ၤသးအပူၤဒီး တၢ်သးစူၤလၢ တၢ်ကွၢ်ဆၢၣ်မဲာ်ပူၤန့ၣ် တအိၣ်ဘၣ်အဃိဒီး ပထံၣ်ဘၣ်သ့, တဘျီဘၣ်တဘျီ အဝဲသ့ၣ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲသ့ၣ်တဖၣ် အဃိဒီးပဝဲသ့ၣ်တဖၣ် လၢပတၢ်အိၣ်မူ ပတၢ်လဲၤခီဖျိသ့ၣ်တဖၣ်အံၤအပူၤန့ၣ် ပကအိၣ်ဒီး တၢ်သးစူၤ လၢပတၢ်မ့ၢ်တၢ်သ့ၣ်တဖၣ်အဖီခိၣ်န့ၣ် မ့ၢ်တၢ်လၢအကါဒိၣ်လီၤ. ဝံမံၤကၤ အဆၢဒိၣ် 6 ဆၢဖိ 8, ပှၤကညီဧၢ, အဝဲဒၣ်ဒုးနဲၣ်တ့ၢ်နတၢ်လၢအဂ့ၤလီၤ. ဒီးမ့တမ့ၢ်ဘၣ်အမၢနမၤတၢ်တီတၢ်လိၤ, ဒီးအဲၣ်ဒိးတၢ်သးကညီၤဒီးလဲၤတၢ်ဒီးနကစၢ်လၢနသးဆူန့ၣ်ဘၣ်ဒီး, မ့ၢ်အမၢနၤလၢမနုၤလဲၣ်. မုၢ်မဆါတနံၤအံၤ ကစၢ်ယွၤသးအိၣ်လၢပကအိၣ်ဒီးတၢ်သးဆူၤ, တၢ်သးဆူၤလၢတၢ်တီတၢ်လိၤအကျဲအပူၤ, တၢ်သးဆူၤလၢတၢ်တီတၢ်လိၤတၢ်မ့ၢ်တၢ်တီအဖီခိၣ်လီၤ. တမ့ၢ်တၢ်သးဆူၤလၢ ပကတဲတ့ၢ်မး ပသးဆူၤတုၤဒၣ်လဲာ် ပအီပီစါတမ့ၢ်ဘၣ်. ပတၢ်သးဆူၤလၢကစၢ်ယွၤအတၢ်မ့ၢ်တၢ်တီကျဲပူၤ, ပတၢ်သးဆူၤလၢကစၢ်ယွၤအတၢ်အၢၣ်လီၤအပူၤ, တၢ်ဝဲန့ၣ်မ့ၢ်တၢ်လၢအကါဒိၣ်ဝဲဒၣ်န့ၣ်လီၤ. အဃိဒီး ပဝဲ လၢပတၢ်အိၣ်မူပတၢ်မ့ၢ်တၢ်သ့ၣ်တဖၣ်, အခဲအံၤပတၢ်ကွၢ်ဆၢၣ်မဲာ်သ့ၣ်တဖၣ် ကအိၣ်ဝဲဒၣ်ဂၤမံၤဂၤမံၤလီၤ. ဒူၣ်ဖိထၢဖိတဒူၣ်ဘၣ်တဒူၣ် တၢ်ကွၢ်ဆၢၣ်မဲာ်ကလီၤဆီဝဲ, ဘၣ်ဆၣ်သနာ်က့ တၢ်လၢအလီၤဂာ်န့ၣ်မ့ၢ်ဒၣ် အခဲအံၤပထံပကီၢ်တၢ်ကွၢ်ဆၢၣ်မဲာ်န့ၣ် ပဝဲကိးဂၤဒဲးပကဘၣ်ကွၢ်ဆၢၣ်မဲာ်လီၤ. အဃိဒီး တ တၢ်ကွၢ်ဆၢၣ်မဲာ်သ့ၣ်တဖၣ်လၢပတၢ်မ့ၢ်တၢ်သ့ၣ်တဖၣ်အဖီခိၣ်န့ၣ် ပကအိၣ်ဒီးတၢ်သးစူၤတက့ၢ်. မၢကထါသးဝံၣ် 405 ပသးဝံၣ်တ့ၢ်လီၤ. ထါသးဝံၣ်တယုၢ်အံၤအဂ့ၢ်စ့ၢ်ကီး ပတဲတဘျီဘၣ်တဘျီဒီး ပစံးန့ၢ်တၢ်မၤလိ မ့ၢ်တၢ်ဂံၢ်တၢ်ဘါဖးဒိၣ်လၢပဝဲသ့ၣ်တဖၣ်အဂီၢ်စ့ၢ်ကီးလီၤ. ပှၤကွဲးထါ အဝဲနီၢ်ကစၢ်ဒၣ်ဝဲအတၢ်လဲၤခီဖျိကွၢ်ဆၢၣ်မဲာ် တမ့ၢ်ပှၤမၤကစၢ်ယွၤတၢ်မၤတဂၤဘၣ်, မ့ၢ်ဒၣ်ပှၤကူၣ်ကၤတၢ်, မ့ၢ်ဒၣ်ပှၤမၤမုၢ်ကျိၤဝဲၤကွာ်တၢ်ဖံးတၢ်မၤတဂၤ, ဘၣ်ဆၣ်သနာ်က့ဒီးလၢတၢ်သးခုကစီၣ်အတၢ်ဖံးတၢ်မၤအဂီၢ်န့ၣ် ဆီၣ်ထွဲဝဲ တၢ်လၢအဝဲမၤသ့ခဲလၢာ်ခဲဆ့န့ၣ်မၤဝဲ, ဘၣ်ဆၣ်သနာ်က့ဒီး လၢတၢ်ကွၢ်ဆၢၣ်မဲာ်အံၤန့ၣ် တဘျီဃီအတီၢ်ပူၤအဖိလွံၢ်ဂၤအသးသမူ ဘၣ်ထွဲကွံာ်လၢကဘီလီၤဘျၢၣ်အဃိ, တၢ်ကွၢ်ဆၢၣ်မဲာ်ဒ်သိးအံၤန့ၣ် နၤနၤယၤယၤ ပဝဲသ့ၣ်တဖၣ် ပတူၢ်အီၤကမုာ်ဧါ, ပတူၢ်အီၤကသ့ဧါ, ဘၣ်ဆၣ်သနာ်က့ အဝဲနီၢ်ကစၢ်ဒၣ်ဝဲ လၢတၢ်အၢၣ်လီၤထွဲတၢ်မၤသးအပူၤန့ၣ် ကစၢ်ယွၤအတၢ်ဘၣ်သးအပူၤန့ၣ် အဝဲကွဲးထုးထီၣ်ဝဲဒၣ် ထါလီၤ. အဝဲဒၣ်တကွဲးထုးထီၣ်တၢ်သးဝံၣ်အယုၢ်ဘၣ်. အဝဲကွဲးဒၣ်ထဲထါ ကပျၢ်လီၤ တဲဝဲဒၣ်န့ၣ် မ့ၢ်တၢ်ဂ့ၤလၢယဂီၢ်. တၢ်ခဲလၢာ်လၢပလဲၤခီဖျိအံၤန့ၣ် မ့ၢ်တၢ်ဂ့ၤလၢယဂီၢ်. အဃိဒီး ပဝဲသ့ၣ်တဖၣ်စ့ၢ်ကီးလၢပတၢ်အိၣ်မူတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤအပူၤန့ၣ် တၢ်ခဲလၢာ်မ့ၢ်တၢ်ဂ့ၤလၢယဂီၢ်လီၤ. ပယီၤဖိတၢ်ကတိၤဖိအိၣ်ဝဲဒၣ် ဖြစ်သမျှအကြောင်းအကောင်း စီၤတဘျီဘျီန့ၣ် ပဆိကမိၣ်လၢတၢ်ဂ့ၤလၢဟဲကဲထီၣ်သ့ၣ်တဖၣ်အံၤန့ၣ် ပတူၢ်အီၤတမုာ်ဘၣ်. အခဲအံၤပတူၢ်မတၤမးတူၢ်ဝဲကမုာ်ဘၣ်. ဘၣ်ဆၣ်သနာ်က့လၢ ပလဲၤခီဖျိဘၣ်တဆီတဆီအပူၤန့ၣ် ပထံၣ်ဘၣ်က့ၤကစၢ်ယွၤအတၢ်မၤ, ပထံၣ်ဘၣ်က့ၤကစၢ်ယွၤအတၢ်ဆှၢ, ဒီးကဲထီၣ်ကဒါက့ၤတၢ်လၢအမၤမံမုာ်က့ၤပသးသ့ၣ်တဖၣ်စ့ၢ်ကီးလီၤ. အဃိဒီး လၢသးသမူတၢ်လဲၤကျဲ ပတၢ်မ့ၢ်တၢ်သ့ၣ်တဖၣ်အံၤအပူၤန့ၣ် ပကအိၣ်ဒီးတၢ်သးစူၤတက့ၢ်. အကတၢၢ်တဘီဒုမ့ၢ်ဒၣ် တၢ်သးစူၤလၢယွၤအတၢ်အၢၣ်လီၤအပူၤဒီး ဒိးန့ၢ်တၢ်ဆိၣ်ဂ့ၤ. ခီဖျိလၢပအိၣ်ဒီးတၢ်သးစူၤ လၢကစၢ်ယွၤအတၢ်အၢၣ်လီၤအပူၤန့ၣ် ပကဒိးန့ၢ်သကိးတၢ်ဆိၣ်ဂ့ၤ. တၢ်ဘါအိးထီၣ်ကတီၢ်လံာ်စီဆှံ မးသဲအဆၢဒိၣ် 5 အဆၢဖိ 5 လီၤ. ပှၤလၢအသးစူၤတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. ကန့ၢ်ဘၣ်သးဘီမုၢ်. အဃိဒီး ပဝဲသ့ၣ်တဖၣ်လၢတၢ်သးစူၤအပူၤန့ၣ် တၢ်ဆိၣ်ဂ့ၤအိၣ်ကတဲာ်ကတီၤပာ်ဆၢ လၢပဝဲသ့ၣ်တဖၣ်ဘၣ်. ဘၣ်ဆၣ်ဒု တမ့ၢ်လၢပမုၢ်လၢ်တၢ်ဆိၣ်ဂ့ၤအပူၤအဃိဒီး ပကြိတ်မှိတ်သည်းခံသးစူၤဘၣ်. လၢတၢ်သးစူၤပူၤန့ၣ် award လၢကစၢ်ယွၤအိၣ်ကတဲာ်ကတီၤပာ်ဆၢလၢပဝဲသ့ၣ်တဖၣ်အဂီၢ်န့ၣ် အိၣ်ပာ်ဆၢဝဲဒၣ်လီၤ. တၢ်ကတိၤဖိအိၣ်ဝဲဒၣ် အိၣ်ဒီးတၢ်သးစူၤတက့ၢ်. ဒ်သိးဒီးနကဒိးန့ၢ်ဘၣ်တၢ်အဂ့ၤကတၢၢ်အဂီၢ်န့ၣ် တဘျီဘျီနကဘၣ်လဲၤခီဖျိ တၢ်အကီကတၢၢ်သ့ၣ်တဖၣ်စ့ၢ်ကီး ကအိၣ်ဝဲဒၣ်လီၤ. ပဝဲသ့ၣ်တဖၣ် ပကလဲၤခီဖျိဘၣ်တၢ် sorry ပကဒိးန့ၢ်ဘၣ်တၢ်အဂ့ၤကတၢၢ်အဂီၢ်န့ၣ် ပမုၢ်နံၤအပူၤ တၢ်အကီကတၢၢ်သ့ၣ်တဖၣ်လၢပကလဲၤခီဖျိသ့ၣ်တဖၣ်စ့ၢ်ကီး ကအိၣ်ဝဲဒၣ်ဘၣ်သ့ၣ်သ့ၣ်လီၤ. အဃိဒီး ပဝဲသ့ၣ်တဖၣ်ပကအိၣ်ဒီးတၢ်သးစူၤ လၢပတၢ်အိၣ်မူတၢ်ကွၢ်ဆၢၣ်မဲာ် တၢ်လဲၤခီဖျိသ့ၣ်တဖၣ်န့ၣ် မ့ၢ်တၢ်လၢ ကစၢ်ယွၤသးအိၣ်ပှၤ လၢပကအိၣ်ဒီးတၢ်သူၣ်စူၤသးစူၤ လၢပတၢ်အိၣ်မူတၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ်လီၤ. တဘျီဘျီဒု တၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤအပူၤန့ၣ် ပကသးစူၤအဂီၢ်န့ၣ် တမ့ၢ်တၢ်လၢအညီဘၣ်. ဘၣ်ဆၣ်ဒီး ဒ်မ့ၢ်က ယတဲတ့ၢ် ပနီၢ်ဆံးကါပကွၢ်တ့ၢ် ကၠၣ်ကၠီန့ၣ် ပီၣ်ဆ့ၣ်အသိးလီၤ. တၢ်လၢနကလဲၤတၢ်ဂ့ၢ်တၢ်ဖီၣ်တခါအံၤန့ၣ် နကဘၣ်လဲၤကွၢ်ဆၢၣ်မဲာ်ဒီးပှၤလၢအလီၢ်အလၤဒိၣ်, ပှၤလၢအိၣ်ဒီးအစိကမီၤအါတဂၤအံၤန့ၣ် နကလဲၤကွၢ်ဆၢၣ်မဲာ်အဂီၢ်န့ၣ် တမ့ၢ်တၢ်လၢအညီဘၣ်. တဘျီဘၣ်တဘျီတၢ်မၤတံာ်တာ်ကအိၣ်ဝဲ ဘၣ်သ့ၣ်သ့ၣ် တုၤဒၣ်လဲာ်လၢအဝဲဒၣ်အသးသမူဒၣ်လဲာ်န့ၣ် တၢ်ဘၣ်ဒိဘၣ်ထံးဝဲကအိၣ်ဝဲ. အဃိဒီးအသရၣ်မၤလီၤအီၤလၢ အိၣ်ဒီးသးစူၤ, တၢ်သးစူၤ တၢ်ဆီၣ်လီၤသး. အဃိဒီးပဝဲသ့ၣ်တဖၣ်စ့ၢ်ကီး လၢပတၢ်အိၣ်မူပတၢ်လဲၤခီဖျိသ့ၣ်တဖၣ်အံၤအပူၤန့ၣ် ပကအိၣ်ဒီးတၢ်သးစူၤ ဒီးဆီၣ်လီၤသး. 1 ပ့းတရူး အဆၢဒိၣ် 5 အဆၢဖိ 6, 7 ပာ်ဖျါထီၣ်ဝဲဒၣ်အသိးလီၤ. ဆီၣ်လီၤသုသးလၢယွၤအစုကညီၤအဖီလာ်. ပကဆီၣ်လီၤသကိးပသး, ပမၤတၢ်မနုၤမးတသ့ဘၣ်. ပမၤတၢ်မနုၤမးတသ့ဘၣ်လၢပတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤအပူၤန့ၣ် ပမၤသ့န့ၣ် ပကဆီၣ်လီၤပသးလၢကစၢ်ယွၤအမဲာ်ညါ, ကစၢ်ယွၤအခူကညီၤအဖီလာ်, ပကဆီၣ်လီၤသကိးပသး, ပကဟ့ၣ်လီၤအးလီၤက့ၤပတၢ်အိၣ်မူ, ပမုၢ်နံၤမုၢ်သီသ့ၣ်တဖၣ်လၢကစၢ်အပူၤ, ဒီးလၢတၢ်သးစူၤအပူၤန့ၣ် ပက ခိးကွၢ်လၢ်ဝဲကစၢ်ယွၤအတၢ်အၢၣ်လီၤ, ဒီးတၢ်ဆိၣ်ဂ့ၤကမ့ၢ်က့ၤပတၢ်န့ၢ်သါသ့ၣ်တဖၣ်လီၤ. တၢ်လၢတၢ်သူၣ်ဆူသးဆူန့ၣ် တမ့ၢ်တၢ်လၢအညီဘၣ်, မ့ၢ်တၢ်လၢအခၣ်လီၤ. ဖဲလၢပအိၣ်ဒီးတၢ်သူၣ်ဆူသးဆူ, ပသူၣ်ဆူသးဆူ, ပကတူၢ်တၢ်အကတီၢ်န့ၣ် မ့ၢ်တၢ်အခၣ်လၢပဝဲသ့ၣ်တဖၣ်အဂီၢ်လီၤ. ဘၣ်ဆၣ် အကတၢၢ် တၤသၣ်လၢအိၣ်ခိးပာ်စၢၤလၢတၢ်သူၣ်ဆူသးဆူအပူၤန့ၣ် မ့ၢ်တၢ်လၢအဆၢသ့ၣ်တဖၣ်လီၤ. အဃိဒီး မ်လၢတၢ် ခိးကွၢ်လၢ်မုၢ်လၢ်ဝဲဒၣ်ကစၢ်ယွၤအတၢ်အၢၣ်လီၤအီလီၤအပူၤန့ၣ် ပကအိၣ်ဒီးတၢ်သးဆူ, ဒီးပကဒိးန့ၢ်ဘၣ်သကိးတၢ်ဆိၣ်ဂ့ၤ, တၢ်လၢတၢ်ပှဲၤလၢအိၣ်ကတဲာ်ကတီၤပာ် လၢပဝဲသ့ၣ်တဖၣ်အဂီၢ် လၢလၢပှဲၤပှဲၤန့ၣ် မ့ၢ်ဝဲဒၣ်တဂီၤအံၤ ကစၢ်ယွၤအကလုၢ်ကထါ တၢ်ဟ့ၣ်ဂံၢ်ဟ့ၣ်ဘါက့ၤန့ၣ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်.